ကဲ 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 ဒီပုၢ်ဒီဝဲၢ်သ့ၣ် ကွၢ်ဖိကွၢ်ရိကိးဒံကိးဒဲး လံ, ပှၤဒွဲၣ်လီၤမ့ၢ်အီၤလဲၤလံ ပှၤဒွဲၣ်မ့ၢ်အီၤလဲၤလံ, ဒီပုၢ်ဒီဝဲၢ်သ့ၣ် တၢ်ထံၣ်ညါတၢ်ပြူလီၤလံ, ဒွဲၣ်လီၤမ့ၢ်အီၤလဲၤကလၤပာ်ဝံၤလီၤဝဲ ကဲလီၤဝံၤလီၤ, တဒွဲၣ်လီၤတပ့ၢ်ဝဲ ပှၤမၤသံပှၤကညီကမျၢၢ်ရၤမးဝဲ, ပှၤရၤတဲတမျိုးမၤတမျိုး ပှၤကညီကူၣ်သံဒီးအမျိုးမျိုးတယဲတဘၣ်လဲၣ်, မ့ၢ်ဒီပုၢ်ဒီဝဲၢ်သ့ၣ်ဒီးဒ့ဝဲဒၣ်ဝဲတဘၣ်ဘၣ်, မ့ၢ်အီၤလဲၤပျဲၢ်တပာ်ဆီသးတဒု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 , လၢပှၤမၢကဲလူၤသးမူလဲၤလဲၤလီၤလံ, လူၤသးတမါဝဲ, မ့ၢ်အီၤလဲၤပျဲၢ်တပာ်အံၤ, ပှၤက့ၤကၠီၤဝဲကကၢလီၤ, မဟါကလဲၤထီၣ်ခးတၢ်လၢ သီလဲၤထးသံတပာ်ယၤ ပှၤက့ၤကၢလီၤလၢကအိၣ်ဒီး, ဝဲကၢလီၤကအိၣ်လီၤဒီး မူဒါလီၤဘၣ်လၢကအိၣ်လီၤဒီး ယဘၣ်မၤအံၤလီၤယၤနာ်က့, တကူၣ်အံၤ အဘ့ၣ်အကု ဆ့ကူဆ့ကၤ ဖျီၣ်ခံ ဖျီၣ်ခိၣ်နၢ်တပၢၢ်ဘၣ် ကူၣ်လီၤပျီလ့လၢ်ဝံၤလီၤ, ကူၣ်လီၤပျီလ့လၢ်လီၤ ဒွဲၣ်လီၤပျီလ့လၢ်လီၤ, ဝဲဝဲက့ၤကၠီၤအလီၢ်တပာ်အံၤ, အိၣ်မးတဒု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  မၤပ့ၢ်လီၤဘၣ်, အဲၣ်တယံၤသ့ၣ်ဧၢ, ကွၢ်ယၤထံ ဒိၣ်ဖုကီၢ်ကညီသ့ၣ်ဧၢ, ပှၤဒ်နီၢ်ဒဲး, ဟဲကုၢ်က့ၤယၤထံ ယမၤပ့ၢ်လီၤဘၣ် နအုၣ်နပိာ်တမးတၢ်တပာ်အံၤ, ပှၤခးဘၣ်ယၤဖဲမဟါကဝဲယၤဒီး နအုၣ်ထီၣ်ပိာ်ကလၤပာ်ဒ်, နမူခိၣ်တစူၤဝဲယၤအံၤ နဒွဲၣ်တမုာ်ပသ့ၣ်, တကဲပသ့ၣ် လၢကုၢ်လီၤပာ် ဆ့ကၤမးကုၢ်လီၤပာ်လီၤ တၢ်ပာ်အံၤအိၣ်ဒီးသ့ၣ်ဒီး, အိၣ်ဒီးသ့ၣ်အိၣ်ဒီးဝၣ်, န့ၣ်ပစံၣ်ကျိး, ပစံၣ်ကျိးဘ့ၣ်န့ၣ်ကိးတဝံၤတဘၣ်လၢၤဘၣ်အံၤ, စံၣ်ကျိးဘ့ၣ်ဒိၣ်ခွါဂ့ၤမး ပှၢ်ဖဲတနံၣ်ညါလီၤ စံၣ်ကျိးဘ့ၣ်ဘၣ်လူၤထုးဒီးသ့ၣ်ဒ့ဝၣ်ဒ့လၢၤဘၣ်အံၤ, ကိးနီၣ်မးတသ့ဒီး, စံၣ်ကျိးဘ့ၣ်န့ၣ်က့ၤဖျိတုၤဝဲလၢမဲဆီးန့ၣ်, ကိးနီၣ်တဝံၤတဘၣ်, နီၣ်ထီၣ်ဒီဒူၣ်, နီၣ်တပာ်အံၤ, ဟူလၢယကိးမးတကးလၢၤဘၣ်, အိၣ်တ့ၢ်လၢကျိးဖးဒိၣ်တဘ့ၣ်ဒံး ကျိးဖးဒိၣ်တဘ့ၣ်အတမၤဝဲဒံးဘၣ်လံ, စံၣ်သူၣ်ပၢ်ပှၤသူၣ်လီၤဖဲန့ၣ်လၢအလါဒံး, ဖးဒိၣ်ဂီၤလံ, မ့ၢ်ပျီယဲမၤသးနကွၢ်ဂ့ၤကဲး, ကပလံၤဧၢ နကွၢ်ဒ်လၢဝဲအံၤ ပှၤကုလီၤမ့ၢ်အီၤလဲၤလံ လၢဝဲအံၤ လၢဝဲနီၢ်ကုလီၤမ့ၢ်အီၤလဲၤလံ နီၢ်ကုမ့ၢ်အီၤလဲၤလံ မ့ၢ်အီၤလဲၤဒၢရၢလံ, ပှၤလဲၤခးမဟါကလၢ တၢ်လဲၤထါဒီး သုတိထီၣ်ကလၤပာ်ဝံၤလီၤဝဲ, မၤတဘၣ်ဘၣ်, ပှၤကတ့ၢ်န့ၣ်မဟါကပူၤဝဲဆဲးဘ့ၣ်ကါတခိၣ် တဘ့ၣ်လီၤကူကၤ, ကူကၤဘၣ်ကကုလီၤလံ ကုလီၤလၢဝဲဒၣ် ဘၣ်ထးဖိလီၤလၢဝဲန့ၣ်, တၢ်တပာ်န့ၣ် ပှၤကလဲၤကၠီၤလၢကလီၤဝါကီၢ်လီၤ ပှၤကအီၣ်ယဲသူၣ်သးဒံးယါတၢ်တပာ်န့ၣ်, ဘၣ်ကုလီၤယဲ, ဆ့ကူဆ့ကၤမနၤ ဖျီၣ်ခံမနၤ, ဝံၤလီၤ, ပကဘၣ်လဲၤကၠီၤလၢကလီၤဝါကီၢ်တၢ်ပာ်အံၤ, ပကဘၣ်အီၣ်ယဲလီၤ ပကဘၣ်အီၣ်ယဲသူၣ်သး အဝဲအီၣ်ဝဲသူၣ်သးအါတလၢလီၤ, ပကဘၣ်အီၣ်ယဲသူၣ်သးယဒံဧါ တပာ်အံၤ ပှၤကကၠီၤမဟါက, အိၣ်ဒုး 30 40 ယၤဒီး, 40 ယၤ 40 ဘျဲၣ်တဘီ, ပှဲၤဆဲးဘ့ၣ်ကါတခိၣ်န့ၣ်, တၢ်ဖိတၢ်လံၤနာ်က့ဝဲန့ၣ်ဒီဒူၣ်ထံဧါ, လွံၢ်လီၤလၢဝဲအံၤ ပှၤက့ၤဆှၢမိၢ်ပှၢ်လၢကအိၣ်လီၤ ပှၤဘၣ်တူၢ်ကၢ်တရဲၣ်လၢဝဲကွၢ်ဂ့ၤနၤ, လီၤဘၣ်မူဒါလၢဘၣ်ကုၢ်ဂ့ၤ ပှၤသံကၠိတပာ်လဲၤလဲၤပာ်ဒံး, ကနၣ်သ့ဧါ ကဲလီၤ တမုၢ်တကိးသ့ၣ်ဧၢ, ကွၢ်ဒိးကွၢ်ဃးန့ၢ်တၢ်တပာ်အံၤထံ, ပှၤကုၢ်လီၤမ့ၢ်အီၤလဲၤလံ, မ့ၢ်အီၤလဲၤအပျဲၢ်ဘီၣ်ပာ်အံၤ, အကစၢ်ဒီးပာ်လဲၤလံ, အကစၢ်ဒီး ကီၤလၤမူဝါကုၢ်လီၤလၢန့ၣ် ခုၣ်ကဘျုးယံၤလီၤ, မၤတဘၣ်လီၤဘၣ်တၢ်သ့ၣ်ညါ ကီၤလၤမနၤအိၣ်ဘှံးတချုးလၢၤဘၣ်ရှဲလီၤဝဲ, ဘၣ်တဲလၢပှၤကညီန့ၣ်, ကီၤလၤမးအိၣ်ဘှံးတချုးဘၣ်လီၤ ပှၤကညီသ့ၣ်ညါတဲယၤန့ၣ် တၢ်ပြၢလံ, တၢ်ပြၢလံ, ပှၤဒွဲၣ်လီၤမ့ၢ်အီၤလဲၤလံ, လၢသုမဲာ်ကျိဃၢၤထံးအံၤလံ, ပအိၣ်ကလၤပာ်ဝံၤလီၤဝဲ, မၤဘူးဘူးဘၣ်, တၢ်တပာ်အံၤ ကိၢ်တံၢ်ကိၢ်ဘီတၢ်မး ကဲအံၤလီၤ, ကိးဂၤဒဲးအိၣ်ဆူၣ်ချ့ ဒီပုၢ်ဒီဝဲၢ်သ့ၣ်ဧၢ.